ဟါလၢအဂ့ၤ ဒီပုၢ်ဒီဝဲၢ် တၢ်မူသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ် ကိးဒံကိးဂၤနီၤ. တဟါညါအံၤ ယဟံးန့ၢ်ဝဲဒၣ်ယိၤအတၢ်ကစီၣ်တခါနီၤ, ကိးဝဲဒၣ်မံၤလၢ Naewna နီၤ, အတၢ်ကစီၣ်သန့န့ၣ် naewna.com အဝဲကွဲးလီၤတၢ်ကစီၣ်တခါအံၤဖဲတၢ်တနံၤညါအံၤလီၤ. ဖဲ 28 6 2023 အတၢ်ကစီၣ်န့ၣ် တၢ်ဆၢကတီၢ်န့ၣ် ကွဲးလီၤဝဲဒၣ်ဖဲ 11 နၣ်ရံၣ် 15 မံးနံးနီၤ, ဖဲမုၢ်ဘူးကထူၣ်အဆၢကတီၢ်န့ၣ်လီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ်တဲဝဲ ทหารเมียนมาเคลื่อนย้ายฐาน รวมกำลังพล รับการโจมตีหนัก กองกำลังกะเหรี่ยงคยา တဲဝဲဒၣ်လၢပယီၤသုးန့ၣ် အသုဝဲအိၣ်ဒီးအတၢ်ဟူးတၢ်ဂဲၤ လၢကရံၣ်နံၤကီၢ်တကပၤန့ၣ် လီၤဆီဒၣ်တၢ် တၢ်လီၢ်လၢတၢ်ဒုးတၢ်ယၤကဲထီၣ်ခါခါအံၤန့ၣ် ပယီၤသုးသ့ၣ်တဖၣ်န့ၣ် အသုဝဲ က့ၤပာ်ဖှိၣ်က့ၤဝဲဒၣ်အသး အသုးကလၢၤန့ၣ် ဆိကမိၣ်ကအိၣ်အဖျၢၣ်အါ ကအိၣ်သၢဖျၢၣ်အလွံၢ်ဖျၢၣ်အဘျီန့ၣ်ဒီး အသုဝဲသ့ၣ်တဖၣ်န့ၣ် သုးလီၢ်သုးကျဲက့ၤပာ်ဖှိၣ်က့ၤအသး ကဲထီၣ်က့ၤဝဲဒၣ်တဖျၢၣ်ဃီ ဒ်သိးဒီးအသုဝဲသ့ၣ်တဖၣ်န့ၣ် ကခီၣ်ဆၢက့ၤဝဲဒၣ် ကရံၣ်နံၤအသုးလၢနုာ်လီၤခးအသုဝဲသ့ၣ်တဖၣ် နးနးကျံၤကျံၤလၢတၢ်ဆၢကတီၢ်ခဲခါအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ကဲ, တၢ်ကစီၣ်အခိၣ်တီဖီလာ်န့ၣ် တဲဝဲဒၣ်လၢ ပယီၤသုး နီၣ်ဂံၢ် 135 လၢအိၣ်ဝဲဒၣ်လိၤလိာ်သးဒီးယိၤအသဝီကိးဝဲဒၣ် บ้านนาหัวแหลม လၢ ขุนยวม แม่ฮ่องสอน တပၤန့ၣ် အသုဝဲသ့ၣ်န့ၣ် 135 အပှၤန့ၣ် သုးလီၢ်သုးကျဲ လဲၤပာ်ဖှိၣ်က့ၤဝဲဒၣ်အသးဒီးသုးကလၢၤနီၣ်ဂံၢ် 1241 ဘၣ်မနုၤအဃိသတးလဲၣ်န့ၣ် သ့ၣ်ညါဝဲဒၣ်လၢကရံၣ်နံၤသုးဒုး တၢ်ကလဲၤပုၢ်ဆံၣ်အီၤတီတီလီၤတဲဝဲ, အဃိသတးဒီးန့ၣ်ဒုးတလိၤညါလၢၤဘၣ်တၢ်တခါအံၤ, မ့မ့ၢ်လၢအဝဲပယီၤကဘီဒုးသုးခီန့ၣ် ဟဲတၢၤလီၤ ဟဲခးလီၤတၢ်လၢကရံၣ်နံၤကီၢ်န့ၣ် ထီဘိလီၤ တၢ်ဆၢကတီၢ်ခဲခါအံၤန့ၣ်, မ့မ့ၢ်လၢ แม่ฮ่องสอน လၢယိၤတကပၤခီန့ၣ်ဒီး အသုဝဲ ကရီ ဟ့ၣ်တၢ်မၤစၢၤ ပှၤလၢအဟဲအိၣ်ကဒုသ့ၣ်တဖၣ် ဒ်သိးဒီး ပကတဲတ့ၢ်မးလၢ တၢ်တူၢ်လိာ်ခီၣ်ဆၢ တၢ်အံးထွဲကွၢ်ထွဲ basic basic ဒ်သိးဒီး ခီပညီပှၤဘၣ်ကိၢ်ဘၣ်ဂီၤဟဲစံၣ်လၢနအိၣ်ဒီး နဘၣ်ကွၢ်ထွဲအီၤ လၢတၢ်အီၣ်တၢ်အီထံဖိနိဖိ တၢ်အိၣ်တၢ်ဆိးအလီၢ် ဖဲအသ့တၢ်ဘၣ်တၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ်, တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်ဖဲ 28 6 2023 အဝဲတၢ်ကစီၣ် ပာ်ဖျါထီၣ်ဝဲဒၣ် လၢ KA အသုး အသုးခိၣ်သုးနၢ် ခိၣ်ဒိၣ်နီၣ်ထီသ့ၣ်တဖၣ်န့ၣ် KA အပှၤဘၣ်မူဘၣ်ဒါပာ်ဖျါထီၣ်ဝဲဒၣ်ဒ်အံၤ, ပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်န့ၣ် တဲဝဲ အသုဝဲသ့ၣ်တဖၣ်န့ၣ် ခီပညီ KA အသုးန့ၣ် အသုဝဲထံၣ်ဝဲဒၣ်ပယီၤသုး လၢသုးကလၢၤနီၣ်ဂံၢ် 135 န့ၣ် အတၢ်ဟူးတၢ်ဂဲၤတဲဝဲဒ်န့ၣ်, ဘၣ်မနုၤအဃိသတးလဲၣ် 135 န့ၣ် အိၣ်ဆီလီၤအသးတဘူးတယံၤဒီး ယိၤအကီၢ်ဆၢဘၣ် လၢအလိၤလိာ်သးဒီးသဝီ บ้านนาหัวแหลม လၢ ขุนยวม အတၢ်ပၢတကပၤ, အဝဲထံၣ်ဘၣ်ဝဲဒၣ်ပယီၤသုး 135 အတၢ်ဟူးတၢ်ဂဲၤအံၤန့ၣ် သုးဝဲဒၣ်အလီၢ်အကျဲ ဝံထီၣ်ဝဲဒၣ်တၢ်ဖိတၢ်လံၤ ဒီးတၢ်စုကဝဲၤလၢအဃၢသ့ၣ်တဖၣ် အဝဲန့ၣ် ကရံၣ်နံၤသုးပာ်ဖျါဝဲဒၣ်ဒ်န့ၣ်, ကၠီၤထီၣ်ဝဲဒၣ်တၢ်ဖိတၢ်လံၤဒီးကျိချံပှၤသၣ်လၢအဒိၣ်လၢအထီသ့ၣ်တဖၣ်န့ၣ် ဟးထီၣ်ကွံာ်ဝဲဒၣ်လၢအတၢ်လီၢ်အသုးကလၢၤဖဲ 135 အတၢ်လီၢ်န့ၣ် ဝံၤဘျီန့ၣ် ဝံသးစူၤ အဝဲဒၣ် 135 အတၢ်လီၢ်အံၤန့ၣ် အိၣ် နုာ်လီၤလၢတၢ်ကိးပူၤန့ၣ် တဲဝဲဒၣ် 5 ကံလိ 5 ကံလိ ဝံၤခီနီၤ ကွဲးဝဲဒၣ် ได้เคลื่อนย้ายกำลังพลพร้อมอาวุธหนักไปสมทบกับ အဝဲ 135 န့ၣ် အသုဝဲသ့ၣ်တဖၣ်န့ၣ် ဟူးဂဲၤဝဲဒၣ် ကၠီၤထီၣ်ဝဲဒၣ်တၢ်စုကဝဲၤအတၢ်ဖိတၢ်လံၤ အခီပညီသုးလီၢ်သုးကျဲ က့ၤပာ်ဖှိၣ်က့ၤဝဲဒၣ်အသး လၢသုးကလၢၤအဂၤတတီၤ လၢအအိၣ်ကၠီၤကၠိဝဲဒၣ်ဒီးထံဆၢကီၢ်ဆၢ 5 ကံလိ ဒီးအဝဲ KA အသုးခိၣ်သုးနၢ်သ့ၣ်တဖၣ်န့ၣ် တယာ်ဝဲဒၣ်လၢ အတၢ်သုးလီၢ်သုးကျဲတဘျီအံၤန့ၣ် ဒ်သိးဒီးကက့ၤပာ်ဖှိၣ်သး ဝံၤဘျီန့ၣ် ဒ်သိးဒီးအသုဝဲသ့ၣ်တဖၣ်န့ၣ်ဒီး ကက့ၤပာ်ဖှိၣ်ထီၣ်ဝဲဒၣ်သးဒီးအဂံၢ်ဘါကအိၣ်ဝဲဒၣ်ဖဲန့ၣ်အါထီၣ် ဒ်သိးဒီးကခီၣ်ဆၢဝဲဒၣ် ကရံၣ်နံၤအသုး ဖဲတၢ်မ့ၢ်လဲၤခးအီၤတဘျီလၢ်လၢ်န့ၣ်လီၤ. ကိးတဂ့ၤ နီၢ်ကိၢ်တဂ့ၤ, ယဆိကမိၣ်သးလၢကရံၣ်နံၣ်အသုးဒုးတၢ်ကယၤအီၤဒၣ်ခီကိၢ်တဂ့ၤ, နီၢ်ဒ်သိးဒီးနပျံၤအသိးန့ၣ် နီၢ်ဒ်သိးဒီးနအိၣ်ဒီးတၢ်ဘၣ်ယိၣ်ဘၣ်ဘီအသိးန့ၣ် နထံၣ်ဘၣ်လီၤ. ယဆိကမိၣ်သးလၢနကထံၣ်ဘၣ်လီၤတံၢ်လီၤတၢ်တခါန့ၣ်, ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်ဒ်အံၤ, နီၢ်ကွဲးကဒီးဝဲဒၣ်ဒ်အံၤ မ့မ့ၢ်လၢ အဝဲဒၣ်ပယီၤသုး နီၢ်လၢကလံၤကျါတကပၤဃီန့ၣ်ဒီး အဝဲဆှၢဃီၤဝဲဒၣ်အကဘီဒုးသုး, နီၢ်အကဘီဒုးသုးအမျိုးအစားန့ၣ် ကိးဝဲဒၣ်လၢ FTC 2000 G နီၢ်အသုဝဲသ့ၣ်တဖၣ်န့ၣ်ဒီး သူဝဲဒၣ်အကဘီယူၤတခါအံၤ ယူၤထီၣ်ဝဲဒၣ် ဒီးဟဲခးလီၤဝဲဒၣ်တၢ် နီၢ်လၢအဝဲ KA အသုးတၢ်လီၢ်တၢ်ကျဲ လၢအအိၣ်ဘူးလိာ်သးဒီးပယီၤသုးကလၢၤသ့ၣ်တဖၣ်န့ၣ် ယိၤကွဲးဝဲဒၣ် ทำการโจมตีทหารกะเหรี่ยงคยา บริเวณพื้นที่ใกล้เคียงกับฐานที่มั่นของทหารเมียนมา ခးလီၤဝဲဒၣ်တၢ် နီၢ်လၢကရံၣ်နံၣ်သုးတၢ်လီၢ်, နီၢ်ဝံၤဘျီန့ၣ်ဒီး တဲဝဲဒၣ် အဝဲပယီၤသုးတၢ်လီၢ်န့ၣ် တခါဃီမုၢ်ကီးယတဲန့ၣ်လီၤ 135 န့ၣ် အခီပညီဖဲ 135 ကပိာ်ကပၤန့ၣ်ဒီး အိၣ်ဝဲဒၣ်ဒီးကရံၣ်နံၣ်အသုးသ့ၣ်တဖၣ်, နီၢ်အဃိသတးန့ၣ် အသုဝဲသ့ၣ်တဖၣ်န့ၣ် ဟဲစူးလီၤဝဲဒၣ်မ့ၣ်ပိၢ်ဖဲန့ၣ်န့ၣ် ကလုာ်ကျါ ကလုာ်ကျါကလာ်, နီၢ်ဒီးဖဲ 27 သီမဟါတနံၤန့ၣ် အသုဝဲသ့ၣ်တဖၣ် ခီပညီပယီၤသုးန့ၣ်ဒီး နီၣ်ထီၣ်ဝဲဒၣ်အကဘီဒုးသုးခဲလၢာ် ဟဲတ့ၢ်လီၤဝဲဒၣ်မ့ၣ်ပိၢ် လၢကရံၣ်နံၣ်ကီၢ်ဖဲတၢ်လီၢ်တၢ်ဒုးတၢ်ယၤအလီၢ်န့ၣ် ခဲလၢာ်န့ၣ် သၢဘျီ တဲဝဲဒၣ်ဒ်န့ၣ်, နီၢ်ခဲလၢာ်န့ၣ် သၢဘျီ ဝံၤဘျီန့ၣ် နီၢ်အဝဲဒၣ် ခဲလၢာ်န့ၣ် သၢဘျီ ဝံၤဘျီန့ၣ် တဲဝဲဒၣ်တမ့ၢ်လၢအသုဝဲသ့ၣ်တဖၣ်န့ၣ်ဒီး ခးလီၤဝဲဒၣ်တၢ်ထဲ ကရံၣ်နံၣ်အသုးကျါတမ့ၢ်ဘၣ်. နီၢ်တၢ်ကစီၣ်န့ၣ် ကွဲးဝဲဒၣ်လၢပယီၤသုးသ့ၣ်တဖၣ်န့ၣ် ကၢလီၤဝဲဒၣ်မ့ၣ်ပိၢ် နီၢ်လၢတၢ်လီၢ်လၢပှၤသဝီဖိအိၣ်တၢ်အလီၢ် လၢတအိၣ်ဒီး ပကတဲတ့ၢ်မး အတၢ်အဂ့ၢ်အကျိၤနီတမံၤဘၣ်, အဲၣ်ဒိးတၢၤလီၤဒီးအဲၣ်ဒိးတၢၤလီၤလီၤ. အဃိသတးန့ၣ်ဒီး တဲဝဲဒၣ်ခီဖျိလၢအတၢ်တၢၤလီၤဝဲဒၣ်မ့ၣ်ပိၢ် နီၢ်လၢကရံၣ်နံၣ်ဒူသဝီဟံၣ်ဃီသ့ၣ်တဖၣ် အတၢ်အိၣ်တၢ်ဆိးအလီၢ်န့ၣ်ဒီး နီၢ်ဒုးဘၣ်ဒိဘၣ်ထံးဒုးသံဒုးပှၢ်ဝဲဒၣ် ကရံၣ်နံၣ်ပှၤသဝီဖိသ့ၣ်တဖၣ်န့ၣ်တနီၤ နီၢ်အဃိသတးဒီးန့ၣ်ဒီး တဲဝဲဒၣ် လၢကရံၣ်နံၣ်တကပၤန့ၣ်ဒုး အသုဝဲအိၣ်ဒီးအ policy အိၣ်ဒီးအတၢ်ဘျၢတခါလၢခါခါအံၤဒုး အသုဝဲသ့ၣ်တဖၣ်န့ၣ် ကဆီၣ်ဖျိးကွံာ်ဝဲဒၣ် ပယီၤသုးလၢအအိၣ်ဝဲဒၣ် လၢဟိၣ်လီၤကျိနံၤမုၢ်ထီၣ်တကပၤန့ၣ်ခဲလၢာ်, နီၢ်ဒ်သိးဒီးကဟးထီၣ်ကွံာ်ဝဲဒၣ် လၢကရံၣ်နံၣ်အတၢ်ပၢပူၤခဲလၢာ်ခဲဆ့ သုတဘၣ်အိၣ်တ့ၢ်ဖဲန့ၣ်နီတဂၤလၢၤတဂ့ၤန့ၣ်လီၤ. တၢ်တခါန့ၣ်ဒုး အဝဲအိၣ်ဒီးအတၢ်တိာ်ပာ် လၢတၢ်ဒုးစးထီၣ်ကဲထီၣ်သးလံၤလံၤလံ နီၢ်ဒီးပဆၢမုၢ်လၢ်လၢ အဝဲအတၢ်ဟူးတၢ်ဂဲၤတခါအံၤန့ၣ်ဒီး ကကဲထီၣ်ပာ်ထီၣ်ဝဲဒၣ်လၢအဆိအချ့, နီၢ်တၢ်ဒုးန့ၣ်ဒီး ကဝံၤကတဲာ်ကပတုာ်ကွံာ်ဒၣ်ဝဲ, နီၢ်ကဲ ကွၢ်ကဒါက့ၤလၢအဝဲတၢ်အိၣ်သး နီၢ်လၢပှၤဘၣ်ခီဘၣ်ခဲ လၢအသုဝဲသ့ၣ်တဖၣ်ဟဲစံၣ်အိၣ်ကဒု လၢယိၤကီၢ်တကပၤ, နီၢ်အဝဲ လၢယိၤတကပၤပာ်ဖျါဝဲဒၣ် နီၢ် center လၢအဝဲအံးထွဲကွၢ်ထွဲဝဲ ပှၤလၢအဟဲစံၣ်အိၣ်ကဒုလၢယိၤကီၢ်သ့ၣ်တဖၣ်န့ၣ် ခဲခါအံၤန့ၣ်ဒီး အဝဲဒၣ်ပာ်ဖျါထီၣ်ဝဲဒၣ်ဖဲမဟါတနံၤ 27 6 2023 တဲဝဲဒၣ်ပှၤဟဲအိၣ်ကဒုခဲလၢာ်န့ၣ် နီၣ်ဂံၢ်အိၣ်ဝဲဒၣ် 4848 ဂၤ, 4848, နီၢ်ပှၤနီၣ်ဂံၢ်န့ၣ် ခဲလၢာ်န့ၣ် 4848 ဂၤ, နီၢ်အိၣ်ဝဲဒၣ်တၢ်လီၢ်န့ၣ် လၢစးဟံၣ်သဝီန့ၣ် ခဲလၢာ် 3270 ဂၤ, အပိာ်ခွါ 1436 ဂၤ, အပိာ်မုၣ် 1834 ဂၤ, နီၢ်အဝဲန့ၣ်လၢသဝီစးဟံၣ်, သဝီလၢအဂၤတဖျၢၣ်ကဒီးကိးဝဲဒၣ်ဖးခဲ, နီၢ်ခဲလၢာ်န့ၣ် ပှၤဟဲအိၣ်ကဒုဝဲဒၣ် 794 ဂၤ, အပိာ်ခွါန့ၣ် 412 ဂၤ, အပိာ်မုၣ်န့ၣ် 382 ဂၤ, ဝံၤဘျီန့ၣ် နီၢ်ဟဲအိၣ်အါထီၣ်ကဒီးလၢတၢ်လီၢ်လၢအဂၤတတီၤ ကိးဝဲဒၣ်အမံၤလၢကၠီပြၤခံ, နီၢ်တၢ်တခါန့ၣ်အိၣ်ဝဲဒၣ်ခဲလၢာ်န့ၣ် 489 ဂၤ, အပိာ်ခွါ 248 ဂၤ, အပိာ်မုၣ် 241 ဂၤ, နီၢ်ဝံၤဘျီန့ၣ်လၢအဂၤတတီၤကဒီး နီၢ်တၢ်လီၢ်ကိးဝဲဒၣ်သဝီအူနူၣ်, တၢ်တခါန့ၣ်လၢမဲၣ်ခိၣ်မုၢ်ယူၢ်အတၢ်ပၢ ဟဲအိၣ်ကဒုဝဲဒၣ် 295 ဂၤ, နီၢ်အပိာ်ခွါန့ၣ် 160 ဂၤ, အပိာ်မုၣ် 135 ဂၤ, အဃိသတးဒီးန့ၣ်ဒီး လၢယိၤ ပှၤဘၣ်မူဘၣ်ဒါနီၤ သဝီဖိဒီးပှၤလၢအလဲၤဖံးစၢၤမၤစၢၤတၢ်သ့ၣ်တဖၣ်န့ၣ် ခဲခါအံၤန့ၣ်ဒီး ကရီသူၣ်ထီၣ်န့ၢ်ဝဲဒၣ် ပှၤလၢအဟဲအိၣ်ကဒုသ့ၣ်တဖၣ်န့ၣ် အတၢ်ဟးလီၢ်နီၤ ဝံၤဘျီန့ၣ် သူၣ်ထီၣ်န့ၢ်ဝဲဒၣ် ပှၤလၢဟဲအိၣ်ကဒုသ့ၣ်တဖၣ်န့ၣ် အတၢ်အိၣ်တၢ်ဆိးအလီၢ်နီၤ ဝံၤဘျီန့ၣ်ဒီး အဝဲအိးထီၣ်တူၢ်လိာ်ဝဲဒၣ် တၢ်မၤစၢၤနီၤ ဒ်အမ့ၢ်ဝဲဒၣ်ဘုဘ့ၣ်ဘုသးတၢ်အီၣ်လၢအဃ့ထးသ့ၣ်တဖၣ်နီၤ လၢ ขุนยวม ပဒိၣ်အရူတၢ်မၤလီၢ်နီၤ ဒီးလၢမုၢ်ယူၤပဒိၣ်အရူတၢ်မၤလီၢ် ဒ်သိးဒီးတၢ်ဖိတၢ်လံၤ လၢဘၣ်တၢ်လဲၤမၤဘူၣ်လီၤဖဲန့ၣ်သ့ၣ်တဖၣ်န့ၣ် ကဘၣ်တၢ်ဆှၢဃီၤမၤစၢၤက့ၤဝဲဒၣ်ဆူပှၤစံၣ်မှံဟးဖျိးသ့ၣ်တဖၣ်အအိၣ်န့ၣ်လီၤ. အဝဲန့ၣ်လၢပှၤလၢအလဲၤဝဲဒၣ် တညီဘၣ်သ့ၣ်တဖၣ်အဂီၢ်နီၤ အခီပညီန့ၣ် တၢ်ဖိတၢ်လံၤလၢနပှ့ၤဃာ်သ့ၣ်တဖၣ်န့ၣ် နလဲၤပာ်ဃာ်နီၤ အခီပညီနအိၣ်မ့ၢ်ဘူးဒီးမုၢ်ယူၤန့ၣ် နလဲၤပာ်လီၤဖဲ မုၢ်ယူၤပဒိၣ်အရူနီၤ ယိၤကိးဝဲဒၣ်လၢ อำเภอแม่เสรียง လၢပှၤလဲၤ တ့ဝဲဒၣ်တၢ်ဂီၤတၢ်ဖီၣ်အလီၢ်န့ၣ် နမ့ၢ်အိၣ်ဘူးလၢ ขุนยวม တကပၤဃီဒီး နလဲၤဟ့ၣ်လီၤနီၤ ဖဲ ขุนยวม ပဒိၣ်အရူ ဖဲပှၤလဲၤဒိတၢ်ဂီၤတၢ်ဖီၣ်အလီၢ်သ့စ့ၢ်ကီးန့ၣ်လီၤ. တၢ်လီၢ်ခံတီၤန့ၣ် ဝံၤဘျီန့ၣ်ဒီးယိၤ နီၤ ပှၤဘၣ်မူဘၣ်ဒါ အဝဲဒၣ်ကီၢ်ရ့ၣ်ခိၣ်သ့ၣ်တဖၣ် အဝံသးစူၤကီၢ်ဆၣ်ခိၣ် ဒီးပှၤဘၣ်မူဘၣ်ဒါလၢဟီၣ်ကဝီၤဖဲန့ၣ်န့ၣ် ကကွၢ်လဲၤဟ့ၣ်လီၤနီၤလီၤက့ၤဝဲဒၣ်ဆူပှၤလၢ အစံၣ်မှံဟးဖျိးသ့ၣ်တဖၣ်အအိၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ်တၢ်ဟူးတၢ်ဂဲၤနီၤ တၢ်ဂ့ၢ်တၢ်ကျိၤန့ၣ်ဒီး ပမ့ၢ်ဘၣ်နီၤဖးန့ၣ် အိၣ်ဝဲဒၣ်ခံခါ နီၤ တိခိၣ်တခါန့ၣ်ဒီး အဝဲဒၣ်ကရံၣ်နံၤအသုးထံၣ်ဝဲဒၣ် ပယီၤသုးသ့ၣ်တဖၣ်အတၢ်ဟူးတၢ်ဂဲၤနီၤ လၢသုးကလၢၤ 1 3 5 အသုဝဲသ့ၣ်တဖၣ်န့ၣ် ကၠီၤထီၣ်အတၢ်ဝံတၢ်ယိးအကျိဖးဒိၣ်အကျိဖိသ့ၣ်တဖၣ်နီၤ သုးက့ၤဝဲဒၣ်အလီၢ်ကျဲဆူသုးကလၢၤနီၣ်ဂံၢ် 1 4 4 1 နီၤ ဝံၤဘျီန့ၣ်ဒီး ခံခါတခါဃီန့ၣ်ဒီး လၢယိၤတကပၤပာ်ဖျါထီၣ်ဝဲဒၣ် ပှၤနီၣ်ဂံၢ်နီၣ်ဒွးနီၤ လၢပှၤဟဲစံၣ်မှံဟးဖျိးသ့ၣ်တဖၣ်ခဲခါအံၤ ကရံၣ်နံၤပှၤဘၣ်ကီဘၣ်ခဲခဲလၢာ်န့ၣ် အနီၣ်ဂံၢ်အိၣ်ဝဲဒၣ် 4848 ဂၤနီၤ လၢတၢ်လီၢ်တၢ်ကျဲခဲလၢာ်န့ၣ် နီၤ เสาหิน တတီၤ နီၤ ဖးခဲတတီၤ ကၠီပြၤခံတတီၤ ဝံၤဘျီန့ၣ်ဒီး အူနူၣ်တတီၤ နီၤ လၢသဝီခဲလၢာ် လွံၢ်တီၤလၢပှၤဟဲစံၣ်အိၣ်ကဒုအလီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်လၢတဟါညါအံၤ လၢဒုးသ့ၣ်ညါတံၤသကိးပှၤကွၢ်တၢ်ကစီၣ်ဖိသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.